Hello, အဝဲအံၤမ့ၢ်ဝဲဒၣ် ကညီတၢ်မၤလဲၤထီၣ်လဲၤထီတၢ်ကရၢ United States Karen Development Organization, USKDO အတၢ်ကရၢကရိတၢ်ရၤလီၤတၢ်ကလုၢ်သန့ channel န့ၣ်လီၤ. တနံၤညါအံၤမ့ၢ်ဝဲဒၣ်လါ February ထီၣ် 23 သီ, 2021 နံၣ် မုၢ်ယူာ်နံၤန့ၣ်လီၤ. လၢတၢ်ပဲာ်ထံနီၤဖးသနၢၣ်ခဲအံၤ ပကနုာ်လီၤသံကွၢ် ပဖုကီၢ်ဝ့ၢ်လၢအဘၣ်ဃးဒီးကီၢ်လါ လၢအမ့ၢ်ကညီကီၢ် လၢအဘၣ်တၢ်ဟံးန့ၢ်ဆူၣ်ကွံာ်အီၤလၢ ကလုာ်ဒိၣ်စိမီၤယဲၢ်သနူ လၢအမ့ၢ်ပှၤပယီၤဖိအတၢ်မၤလဲၤအီၣ်ကီတဖၣ် ဒီးဘၣ်တၢ်ကိးက့ၤအီၤလၢကီၢ်ပယီၤတဘ့ၣ်အံၤအဂ့ၢ်အကျိၤ ဒီးကညီဖိတၢ်ပၢၢ်ဆၢ ကညီဖိအတၢ်အိၣ်အသးလၢမုၢ်မဆါတနံၤအံၤန့ၣ်လီၤ. နၢ်ဟူဧါဖု နၢ်ဟူမးန့ၣ် မ့မ့ၢ် မ့မ့ၢ် ဖုခဲအံၤ ပကနုာ်လီၤသံကွၢ်နၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢကီၢ်ပယီၤဂ့ၢ်ကျိၤနီၤ. အခဲအံၤန့ၣ် ပကသံကွၢ်နၤဘၣ်ဃးဝဲဒၣ်ကညီကီၢ် လၢအဘၣ်တၢ်ကိးက့ၤအီၤလၢကီၢ်ပယီၤတဘ့ၣ်အံၤ အတၢ်အိၣ်သး ဒီးကညီတၢ်ပၢၢ်ဆၢဒီးကညီဖိတဖၣ်အဂ့ၢ်အကျိၤန့ၣ်လီၤ. တၢ်သံကွၢ်နီၣ်ဂံၢ်တၢတဖျၢၣ်န့ၣ် ဘၣ်ဃးဒီးသုးပဒိၣ်ထီၣ်ဟံးန့ၢ်ဆူၣ်တၢ်စိတၢ်ကမီၤလၢ NLD အပဒိၣ် လၢအမၤနၢၤတ့ၢ်လံတၢ်ဖးဖုအစုပူၤန့ၣ် ကီၢ်ပယီၤထံဖိကီၢ်ဖိတဖၣ် ကညီထံဖိကီၢ်ဖိတဖၣ် တကးဒံးဘၣ် အမဲာ်ညါဃုာ်ဒီး KNLA အသုးတဖၣ်နုာ်လီၤဟံးန့ၢ်တၢ်ဘံၣ်တၢ်ဘၢလၢထံဖိကီၢ်ဖိအဂီၢ်စ့ၢ်ကီးန့ၣ်လီၤ. ဖု လၢနၤတဂၤန့ၣ် လၢကညီဖိအဂီၢ် နထံၣ်လၢတၢ်ကဲဘျုးကဲဖှိၣ် လၢကညီဖိတကလုာ်အံၤအဂီၢ်ကအိၣ်ဝဲဒ်လဲၣ်. နကပဲာ်ထံနီၤဖးဒီးနကဟ့ၣ်နီၤဟ့ၣ်ခီဘၣ် ပဝဲဒၣ်ပှၤကညီဖိသ့ၣ်တဖၣ်မ့ၢ်နီၤ. ခဲပဟ့ၣ်လီၤတၢ်ကဆၢကတီၢ်လၢနစုပူၤ. တၢ်ဘျုးလီၤ. ဘၣ်ဃးတၢ်ဂ့ၢ်လၢ နသံကွၢ်ယၤ လၢမ့ၢ်ဝဲဒၣ် ခ့ခါဆၢကတီၢ်ခဲအံၤ ကိၢ်ကိၢ်လၢၤလၢၤ ပယီၤသုး အတၢ်ဟံးန့ၢ် တၢ်စိတၢ်ကမီၤလၢ NLD ပဒိၣ်အစုပူၤ, ဒ်ပစံးတၢ်အသိး ပယီၤသုးဟံးန့ၢ် ကမျၢၢ်တၢ်စိတၢ်ကမီၤခ့ခါဆၢကတီၢ်အံၤန့ၣ် ပထံၣ်ဘၣ်လၢ ပှၤကီၢ်ပယီၤဖိသ့ၣ်တဖၣ် ဂဲၤလိာ်ဒီး ကိးသတြီထီၣ်ဝဲ လၢတၢ်ကဒိးန့ၢ်က့ၤဝဲဒၣ် ကမျၢၢ် အတၢ်စိတၢ်ကမီၤအဂီၢ်, ဒီးခါခဲအံၤန့ၣ် ဒ်ကမျၢၢ်အတၢ်စိတၢ်ကမီၤန့ၣ် သုးဟံးန့ၢ်အသိးန့ၣ် ကမျၢၢ်အခိၣ်အနၢ်လၢအမ့ၢ်ဝဲဒၣ် ဒေါ်အောင်ဆန်းစုကြည် သနာ်က့န့ၣ် ဘၣ်တၢ်ဖီၣ်ဃာ်ပၢၤဃာ်အီၤ ပသ့ၣ်ညါဒ်န့ၣ်လီၤ. အဃိန့ၣ်လၢတၢ်န့ၣ်အဃိန့ၣ်ဒီး လၢ အောင်ဆန်းစုကြည် ကထူၣ်ဖျဲးထီၣ်အဂီၢ်မ့ၢ်ဂ့ၤ, လၢ ကမျၢၢ်ပဒိၣ် ကမၤန့ၢ်က့ၤတၢ်စိတၢ်ကမီၤအဂီၢ်မ့ၢ်ဂ့ၤန့ၣ် ပထံၣ်လၢ ကီၢ်ပယီၤထံဖိကီၢ်ဖိသ့ၣ်တဖၣ်န့ၣ် ဂုာ်ကျဲးစၢးဂဲၤလိာ်ဝဲမုၢ်ဆါမုၢ်နၤ တအိၣ်ဘှံးအိၣ်သါဝဲဘၣ် ဒ်သိးကမၤန့ၢ်က့ၤတၢ်ခွဲးတၢ်ယာ်သ့ၣ်တဖၣ်အံၤအဂီၢ်န့ၣ်လီၤ. ဒီးလၢအဝဲသ့ၣ်တၢ်ဂဲၤလိာ်အကျါန့ၣ် ပထံၣ်ဘၣ်စ့ၢ်ကီးလၢ ပပှၤကလုာ်ကညီဖိသ့ၣ်တဖၣ်နုာ်လီၤပာ်ဖှိၣ်မၤသကိးတၢ်, ဒီးပအိးထီၣ်ကျဲဒီးကိးဝဲဒၣ်ဒိၣ်ယ့ဒိၣ်ယ့ ဒီးအါန့ၢ်န့ၣ်န့ၣ် လၢကမျၢၢ်အါအါဂီၢ်ဂီၢ်ဒံးအဖီခိၣ်န့ၣ်ဒီး ပယီၤအပၢၤကီၢ်သ့ၣ်တဖၣ်န့ၣ် ပထံၣ်ဒီးပသ့ၣ်ညါဝဲလၢမၤတံာ်တာ်ဝဲဒၣ်ထံဖိကီၢ်ဖိသ့ၣ်တဖၣ် မၤပျံၤမၤဖုးဝဲဒၣ်ထံဖိကီၢ်ဖိသ့ၣ်တဖၣ် အဃိန့ၣ်ဒီး ဒ်သိးထံဖိကီၢ်ဖိသ့ၣ်တဖၣ်န့ၣ် ကပူၤဖျဲးထီၣ်ဝဲဒၣ်ဒီးတၢ်မၤပျံၤမၤဖုးတၢ်ဘၣ်ဒိဘၣ်ထံးအဂီၢ်အဃိန့ၣ်ဒီး ပထံၣ်လၢ KNLA သုးအဃိန့ၣ်ဒီး လဲၤပာ်ဖှိၣ် မၤသကိးတၢ်ဒီး ကမျၢၢ်သ့ၣ်တဖၣ်န့ၣ် ဒ်ပစံးတၢ်အသိးန့ၣ် လဲၤဟံးတၢ်ဘံၣ်တၢ်ဘၢ လၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်အဂီၢ်လီၤ. အဃိန့ၣ် ဘၣ်ဃးတၢ်ဂ့ၢ်သ့ၣ်တဖၣ်အံၤအဃိန့ၣ်န့ၣ် ပထံၣ်ပနၢ်ဟူဘၣ်လၢ ပှၤအါဂၤဟ့ၣ်တီၢ်တၢ်ထံၣ် ဒ်အတၢ်ထံၣ်ဒီးတၢ်နၢ်ပၢၢ်တၢ်ပလၢၢ်ဘၣ်အသိးန့ၣ် အိၣ်ဝဲအါဒံအါဂၤလံန့ၣ်လီၤ. အဃိန့ၣ်ဒီး မ့မ့ၢ်လၢယၤတဂၤအဃိန့ၣ်ဒီး ဒ်နတၢ်သံကွၢ်အိၣ်အသိးန့ၣ်ဒီး ခဲအံၤယကဟ့ၣ်ဒီးယဂီၢ်ယတၢ်ထံၣ် ဒ်ယထံၣ်ဘၣ်အသိးန့ၣ်လီၤ. အဃိန့ၣ်ဒီး မ့မ့ၢ်ဒ်သိးယၤတဂၤယတၢ်ထံၣ်အဂီၢ်န့ၣ်န့ၣ် ကညီဖိတၢ်လဲၤပာ်ဃုာ်ပာ်ဂီၢ်ဝဲဒၣ် ကညီဖိမ့ၢ်ဂ့ၤ ကညီသုးမုၢ်ဒိၣ်မ့ၢ်ဂ့ၤ တၢ်လဲၤပာ်ဃုာ်ပာ်ဂီၢ်ဝဲဒၣ်လၢ တၢ်ကိးသတြီတဘျီအံၤအဖီခိၣ်န့ၣ် ပဝဲဒၣ်လၢကညီဖိအဂီၢ်ဒီး မ့မ့ၢ်လၢယၤတဂၤထံၣ်လၢတၢ်အဘျုးအဖှိၣ်တမ့ၢ်လၢကအိၣ်တၢ်နီတမံၤဘၣ်မး. ဘၣ်မနုၤအဃိလဲၣ်န့ၣ်န့ၣ် သုးဒီးမ့ၢ်ပယီၤလီၤ. ကမျၢၢ်အခိၣ်လၢအမ့ၢ် အောင်ဆန်းစုကြည် ဒီးမ့ၢ်ပယီၤလီၤ. ဒီးပှၤခံဂၤန့ၣ်ဟီန့ၣ်န့ၣ် မ့ၢ်ဘၣ်ကွၢ်ဒ်သိးအပူၤ ကတိၤဖျါအသိးလီၤ. အဝဲသ့ၣ်တဖၣ်န့ၣ် ခဲခါဆၢကတီၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ကီဒိၣ်ဒိၣ်မုၢ်မုၢ်လၢ ICC ICJ ကွီၢ်ဘျီၣ်အပတီၢ်အိၣ်ဝဲ ဒီးလၢ ICC အကွီၢ်ဘျီၣ် ခဲခါကတီၢ်န့ၣ် ပထံၣ်ဘၣ်လၢ အောင်ဆန်းစုကြည် န့ၣ် လဲၤပာ်ဖျါထီၣ်ဒီးလံာ်တၢ်လီတၢ် ဒူဒူပျီပျီလီၤ. အဃိန့ၣ်ဒီး အခဲကဘၣ်လဲၤကဒီးဝဲသီတဘျီန့ၣ် မ့ၢ်တၢ်ကီတၢ်ခဲလၢအဂီၢ်လီၤ. ဘၣ်မနုၤအဃိလဲၣ် တၢ်ကစီၣ်လၢအဟးထီၣ်လၢတၢ်မၤလ့ၤမၤပျီ ကလုာ်ဒူၣ်အဂ့ၢ်အခၢးသ့ၣ်တဖၣ်န့ၣ်ဃီန့ၣ် ပမ့ၢ်တၢ်မၤန့ၢ်အါထီၣ်တၢ်ဂ့ၢ်တၢ်ကျိၤ ဒီးတၢ်ဂီၤတၢ်ဖီၣ်သ့ၣ်တဖၣ်အါထီၣ်ဒိၣ်ထီၣ်ဝဲရူၤရူၤအဃိန့ၣ် အဝဲသ့ၣ်ကဂ့ၢ်လိာ်ဘှီလိာ်ဝဲ န့ၣ် ကဲထီၣ်တၢ်ကီတၢ်ခဲလၢအဂီၢ်ဖးဒိၣ် ဒီးခံမံၤတမံၤဃီန့ၣ်န့ၣ် လၢကီၢ်ပယီၤ မုၢ်ကျိၤဝဲၤကွာ် ကီၢ်ပယီၤအထံကျိဖးဒိၣ်လၢအမ့ၢ်ဝဲဒၣ်ပျ့ၤလိာ်ကျိတဘိအံၤန့ၣ် အိၣ်စ့ၢ်ကီးဒီးတရူးတၢ်ရဲၣ်တၢ်ကျဲၤလၢတၢ်ကတီၤထံအဂီၢ် ဒီးပထံၣ်ဘၣ်လၢအဝဲသ့ၣ်ပဒိၣ်လၢညါတစိၤဒီး တုၤလၢ အောင်ဆန်းစုကြည် အစိၤဒၣ်လဲာ်န့ၣ် အခီပညီ အဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤဆဲးဃာ် လံာ်ဃံးဃာ် ဂၢၢ်ဂၢၢ်ကျၢၤကျၢၤန့ၣ်အိၣ်လံ. ဒီးဒ်န့ၣ်အသိးန့ၣ် တရူးစ့ၢ်ကီးဟ့ၣ်ဃာ်ဝဲ ကီၢ်ပယီၤန့ၣ်စ့ dollar လၢ အကကွဲၢ်လၢကယၤတဖၣ်လံမး. အဃိန့ၣ်န့ၣ် လၢကဘၣ်လီၤက့ၤဝဲတၢ်အံၤအဂီၢ်ဃီန့ၣ်န့ၣ် ထံကျိထံကွာ်လၢတၢ်ကတီၤဝဲဃီန့ၣ် ဘၣ်ထွဲဒီးကီၢ်ပယီၤဒီတဘ့ၣ် ကီၢ်ပယီၤထံဖိကီၢ်ဖိဒီတဘ့ၣ်အဃိန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်တဘၣ်အသးဘၣ်မး. မ့ၢ်တီဝဲဒၣ်ထံကျိဝဲန့ၣ် ကီၢ်ပယီၤလၢလာ်ခီတဖၣ်န့ၣ် လီၤဂာ်ဒ်သိးလၢ နမၤသံထံဖိကီၢ်ဖိ အပတီၢ်လီၤမး. အဃိန့ၣ် ထံဖိကီၢ်ဖိတအဲၣ်ဘၣ်. အဃိန့ၣ်န့ၣ် အဝဲသ့ၣ်န့ၣ် ကဲထီၣ်က့ၤတၢ်ကီတၢ်ခဲအီၣ်ပှၤစ့ဝံၤလံ. မ့ၢ် ဒီးကဘၣ်လိာ်က့ၤပှၤအပတီၢ်န့ၣ်န့ၣ် လိာ်က့ၤဝဲကျိၤကျဲတအိၣ်ဘၣ်. အဃိန့ၣ်န့ၣ် ခဲအံၤန့ၣ် အဝဲသ့ၣ်ဒုးအိၣ်ထီၣ်ဝဲတၢ်သဘံၣ်သဘုၣ်ဖးဒိၣ် လၢခံဂၤဘၢၣ်စၢၤ တုၤလၢတၢ်အဝဲသ့ၣ်ခံဂၤဘၢၣ်စၢၤ တၢ်သဘံၣ်သဘုၣ်အိၣ်ထီၣ်ဖးဒိၣ်ဘျီန့ၣ် လၢ ICC အကွီၢ်ဘျီၣ်မ့ၢ်ဂ့ၤ လၢ တရူးအဂီၢ်မ့ၢ်ဂ့ၤန့ၣ် ခီပညီန့ၣ် ကဲထီၣ်ဝဲတၢ်ကီတၢ်ခဲဖးဒိၣ်. ဘၣ်ဆၣ်သနာ်က့ဂီၢ်န့ၣ်န့ၣ် အောင်ဆန်းစုကြည် ဂီၢ်န့ၣ်န့ၣ် အဝဲမ့ၢ်ဖျါသးလၢတၢ်ဖီၣ်ဂၢၢ်ဃာ်အီၤလံဘျီန့ၣ်န့ၣ် အခီပညီတရူးန့ၣ် မ့ၢ်အဲၣ်ဒိးမၤထီၣ်ဝဲဒၣ်အထံတမၢၢ်ဖးဒိၣ်န့ၣ် မၤသ့လံမး. ခီဖျိလၢ democracy ပဒိၣ်ကမျၢၢ်ပဒိၣ်ဃီန့ၣ်န့ၣ် တၢ်ဖီၣ်ဂၢၢ်ဃာ်အီၤလံအဃိန့ၣ် အဃိန့ၣ်ဒီး ပကွၢ်က့ၤအတၢ်ဂ့ၢ်ကီအဂ့ၢ်ခိၣ်သ့ၣ်န့ၣ် အိၣ်ဝဲဒၣ်ဒ်န့ၣ်, ဒီး ပကွၢ်ကဒီးလၢ အောင်ဆန်းစုကြည် အနီၢ်ကစၢ်ဒၣ်ဝဲ ကဒိးန့ၢ်တၢ်စိတၢ်ကမီၤဆၢကတီၢ်န့ၣ် အဝဲ ကိးသတိထီၣ်ဝဲဒၣ်လၢ democracy ရေး, ပြည်တွင်းငြိမ်းချမ်းရေး, ပြည်တွင်း ရင်ကြားစေ့ရေး, နိုင်ငံတော် ဖွံ့ဖြိုးတိုးတက်ရေး အဝဲကိးသထီထီၣ်ဝဲဒ်န့ၣ် ဖီခိၣ်ဃီန့ၣ်ဒီး ကီၢ်ပယီၤပူၤန့ၣ် ကလုာ်ဒူၣ်ခဲလၢာ် မ့ၢ်ဂ့ၤ ပှၤပယီၤဖိသ့ၣ်တဖၣ်န့ၣ် ဘၣ်သူၣ်ဘၣ်သး ဖီၣ်ဝဲဒၣ်အဝဲသ့ၣ်အသဒံအဃိန့ၣ်ဒီး အဝဲသ့ၣ်တူၢ်လိာ်ဝဲဒီး ခီပညီန့ၣ် ဂုာ်ကျဲးစၢးဟ့ၣ်ဝဲတၢ်ဖး အါအါကလဲာ်အဃိန့ၣ်ဒီး အဝဲမၤန့ၢ်တၢ်ဖးလီၤ. အဃိန့ၣ်ဒီး အဝဲကဲထီၣ်ဝဲဒၣ် ကီၢ်ပယီၤ ထံကီၢ် ပှၤဘၣ်မူဘၣ်ဒါဖးဒိၣ်တဂၤ, အဝဲတၢ်တိာ်တၢ်မံၤအီၤဒီး အဲၣ်ဒိးကဲဝဲလၢ သမ္မတ အပတီၢ်မး, ဘၣ်ဆၣ်သမ္မတအပတီၢ်ဃီန့ၣ်ဒီး ခီဖျိလၢသုးထုးထီၣ်ဝဲတၢ်သိၣ်တၢ်သီလၢ ပှၤကလုာ်အဂၤ, ပှၤလၢဘၣ်ထွဲဘၣ်ဃးဒီးကလုာ်အဂၤန့ၣ် တကြၢးဒိးန့ၢ် တၢ်စိတၢ်ကမီၤလၢ ထံလီၢ်ကီၢ်ပူၤ ဒိၣ်ဒိၣ်ထီထီအပတီၢ်ဘၣ်. အဃိန့ၣ်ဒီး အဝဲတၢ်ကူၣ်ထီၣ်ဖးလီၤဝဲန့ၣ်စ့ၢ်ကီးန့ၣ် တလၢတပှဲၤဘၣ်. မ့ၢ်တခီမၤဝဲဖဲ အဂီၢ်မးပတီၢ်လီၤ တၢ်စိတၢ်ကမီၤမူဒါန့ၣ်. ဘၣ်ဆၣ်သနာ်က့န့ၣ် အဝဲဃီန့ၣ် ခီဖျိလၢဖျိထီၣ်လၢ အင်္ဂလန် Oxford University အဃိန့ၣ်ဒီး အဝဲထံၣ်ဒိၣ်လိာ်သးဒီးဆိကမိၣ်ဒိၣ်လိာ်သးလၢအဝဲမ့ၢ်ပှၤသ့ပှၤဘၣ် ခီဖျိလၢန့ၢ်ဝဲဒၣ်ဘွဲ့ degree သ့ၣ်တဖၣ် အါအါဂီၢ်ဂီၢ်အဃိ, အဃိန့ၣ်ဒီး အဝဲလၢထံၣ်ဝဲဒၣ်လၢကီၢ်ပယီၤ ပှၤသ့ပှၤဘၣ်သ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်မး, မ့ၢ်တၢ်နီတမံၤဘၣ်အဃိန့ၣ်ဒီး အဝဲဒၣ်ဟဲက့ၤ ဒီးခီပညီန့ၣ် ဂုာ်န့ၢ်ဝဲတၢ်လီၢ်တၢ်လၤ ဟံးန့ၢ်ဝဲတၢ်လီၢ်တၢ်လၤဒ်န့ၣ်မး. အဃိန့ၣ်န့ၣ် ပကွၢ်က့ၤဒီးဒ်သိးယတဲမုၢ်ကၢန့ၣ် လၢအဝဲသ့ၣ် ထံဖိကီၢ်ဖိ ကညီထံဖိကီၢ်ဖိဒီး ကညီသုးမုၢ်သံၣ်တဖၣ် တၢ်လဲၤကိးသတြီမ့ၢ်ဂ့ၤ တၢ်ကဟံးတၢ်ဘံၣ်တၢ်ဘၢလၢ တၢ်ဂ့ၢ်တဘျီအံၤအဖီခိၣ်န့ၣ် ဒ်သိးယတဲမုၢ်ကၢၢ်န့ၣ် ယထံၣ်လၢတၢ်ဘျုးတအိၣ်တၢ်နီတမံၤဘၣ်. အသိးန့ၣ်န့ၣ် ပကွၢ်က့ၤ ဆါစူၣ်ကံၣ်အဝဲ ဒ်ပတဲမုၢ်ကၢၢ်အသိး အဝဲဒိးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် ဒ်အဝဲတၢ်ကိၢ်သတြီထီၣ်အဖီခိၣ်န့ၣ် ပထံၣ်လၢတၢ်မၤပျီပူၤန့ၣ် တမၤဝဲတၢ်နီတမံၤဘၣ်. လၢထံလီၢ်ကီၢ်ပူၤတၢ်မုာ်တၢ်ခုၣ်ဒီးတဂုာ်ကျဲးစၢးဝဲဘၣ်. ထံလီၢ်ကီၢ်ပူၤအဝဲန့ၣ်မုၢ်ကျိၤဝၢ်တၢ်ဒိၣ်ထီၣ်ထီထီၣ်စ့ၢ်ကီးဒီး တမၤဝဲဘၣ်. အမဲာ်ညါန့ၣ် ပထံၣ်ဘၣ်လၢအဝဲဒၣ် ပာ်လီၤဆီလီၤဝဲဒၣ်အတၢ်ပၢတၢ်ပြးအသနူလၢမ့ၢ်ဝဲဒၣ် democracy သနူ. အဃိန့ၣ် အဝဲတဲဝဲဒၣ်လၢကပၢဆှၢထံကီၢ်ဝဲအံၤ ကဒုးထီၣ်ထီထီၣ်ထံကီၢ်ဝဲလၢ democracy အကျဲသနူဖီခိၣ်လီၤ. အဃိန့ၣ် ထံဖိကီၢ်ဖိန့ၣ် လၢနံၣ်ယံာ်လါထဲလၢတၢ်ဘၣ်ကွၢ်ဆၢၣ်မဲာ်ဒီး ဆူၣ်စိကမီၤဒိၣ်စိ သုးသ့ၣ်တဖၣ်အတၢ်ပၢတၢ်ဆှၢဖီလာ်န့ၣ် အိၣ်ဝဲတကဲအိၣ်ဝဲတန့ၢ်လၢၤဘၣ်အဃိန့ၣ်ဒီး အဝဲဘၣ်သူၣ်ဘၣ်သး အောင်ဆန်းစုကြည် အတၢ်ဂ့ၢ်တထံၣ်အံၤ အဃိန့ၣ်ဒီး အဝဲသနာ်က့န့ၣ်ဒီး တူၢ်လိာ်ဆီၣ်ထွဲဝဲဒၣ် အောင်ဆန်းစုကြည် လီၤ. ဘၣ်ဆၣ်သနာ်က့ ယပာ်ဖျါမ့ၢ်ဝဲအသိး အောင်ဆန်းစုကြည် န့ၣ် တမၤလၢမၤပှဲၤအတၢ်ကတိၤဘၣ်. တုၤအဝဲန့ၢ်ဘၣ်န့ၢ်စိန့ၢ်ကမီၤဝံၤအလီၢ်ခံဘျီန့ၣ်န့ၣ် အဝဲသူဝဲဒၣ် တၢ်စိတၢ်ကမီၤဆူၣ်ဆူၣ် အဝဲကဒိးထီၣ်ဝဲတၢ်ပၢတၢ်ပြးလၢ democracy အကျဲသနူဘၣ်ဆၣ်သနာ်က့န့ၣ် အ democracy သနူလၢအဝဲလဲၤဝဲခဲအံၤဒီး အပာ်လီၤဝဲအတၢ်နဲၣ်ကျဲခဲအံၤန့ၣ်မ့ၢ်ဒၣ် စိကမီၤ ဒိၣ်စိ democracy လီၤမး. အဃိန့ၣ်ဒီး တကပၤန့ၣ် democracy အယီၤဘျးလီၤမး. အဃိန့ၣ်ဒီး အဝဲဟံးဝဲဒၣ်ခီၣ်တဃာ်လၢ democracy အဝဲအံၤဖီခိၣ်ဒီး အဝဲဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ပထံၣ်ဘၣ်ပှဲၤမဲာ်လီၤ. ပမ့ၢ်န့ၣ်ဟံးန့ၢ်ဝဲ ထံဖိကီၢ်ဖိစံၣ်ဧိၤပှဲၤဧိၤ စံၣ်လီၤပှဲၤလီၤသ့ၣ်တဖၣ် အါအါဂီၢ်ဂီၢ်, မၤဟးဂီၤထံဖိကီၢ်ဖိဟံၣ်ဃီသ့ၣ်တဖၣ်အါအါဂီၢ်ဂီၢ် ဒီးထံဖိကီၢ်ဖိမ့ၢ်လဲၤပာ်ဖျါထီၣ်သးန့ၣ် အဝဲစံးဝဲဒၣ်လၢ ထံဖိကီၢ်ဖိသ့ၣ်တဖၣ်န့ၣ် မၤဘၣ်ဒိဝဲဒၣ် ထံကီၢ်ပဒိၣ်အလၤကပီၤဒီး အဝဲသ့ၣ်ဖီၣ်ပၢနုာ်ဝဲဒၣ်လၢဖီၣ်ကိာ်ပူၤန့ၣ်လီၤ. အဃိန့ၣ်န့ၣ် ပကွၢ်က့ၤဒီးလၢ အောင်ဆန်းစုကြည် အတၢ်ပာ်သးတၢ်ဟူးတၢ်ဂဲၤဖီခိၣ် လၢကလုာ်ဒူၣ်ဖီခိၣ်သနာ်က့န့ၣ် မ့ၢ်ဒၣ်တၢ်ဒ်န့ၣ်လီၤ. အဝဲဒုးဒီးဝဲတၢ်ဒုးတၢ်ယၤ တၢ်မၤသံမၤပျီ အဝဲဆီၣ်တခူဒီးဝဲသုး လၢကမၤသံမၤပျီမၤလ့ၤမၤပျီဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် စးလၢကီၢ်ပယီၤထးခီကချ့ၣ် ဒီးကလၢဆူကညီတၢ်ပၢၢ်ဆၢဆူရခၢၣ်တကပၤန့ၣ် အဃိန့ၣ်န့ၣ် ပှၤအါဂၤထံၣ်သ့ၣ်ညါလီၤမး. အဃိန့ၣ် အောင်ဆန်းစုကြည် န့ၣ် အဝဲဒိးန့ၢ်တၢ်ဆၢကတီၢ် 5 နံၣ်တီၢ်ပူၤန့ၣ် အမၤတၢ်မနုၤတမံၤလဲၣ်. လၢထံဖိကီၢ်ဖိမ့ၢ်ဂ့ၤ လၢကလုာ်ဒူၣ်အဂီၢ်မ့ၢ်ဂ့ၤ ခီပညီတၢ်မၤ တအိၣ်တၢ်နီတမံၤဘၣ်, အိၣ်ဒီးထဲတၢ်မၤပျံၤမၤဖုး တၢ်မၤကီမၤခဲထံဖိကီၢ်ဖိလီၤ. အဃိန့ၣ်န့ၣ် လၢကလုာ်ဒူၣ်အဂီၢ်ဃီန့ၣ်န့ၣ် အဝဲတဲဝဲဒၣ်ကလုာ်ဒူၣ်န့ၣ် သုမ့ၢ်သးလီအဝဲန့ၣ်တၢ်မုာ်တၢ်ခုၣ်န့ၣ် ပကဆဲးလီၤ NCA ဒီးနုာ်လီၤလၢကီၢ်ပယီၤတကီၢ် ဒီးဂဲၤလိာ်သုထံရူၢ်ကီၢ်သဲး, အဝဲတဲဝဲဒ်န့ၣ်. ဒီးခီဖျိလၢတဲဝဲဒ်န့ၣ်အဃိန့ၣ်န့ၣ် ကလုာ်ဒူၣ်အံၤန့ၣ်ဒီး လၢအ sign NCA န့ၣ် အိၣ်တနီၤ, ဘၣ်ဆၣ်သနာ်က့န့ၣ် တပာ်ဝဲလၢအမ့ၢ်တၢ်နီတမံၤမး ပှၤလၢအ sign NCA သ့ၣ်တဖၣ်န့ၣ် ခီပညီန့ၣ် မ့ၢ်ဒၣ်အဝဲသ့ၣ်အတၢ်လိာ်ကွဲ ထံရူၢ်ကီၢ်သဲးအတၢ်မၤတခါလီၤမး. အဃိန့ၣ် ပမ့ၢ်ကွၢ်က့ၤအီၤန့ၣ်န့ၣ် သုးအီၤန့ၣ်န့ၣ် အဝဲသူတၢ်စိတၢ်ကမီၤခီဖျိလၢတၢ်စုကဝဲၤ တၢ်စုဆိးခီၣ်တကးအကျဲ, မ့မ့ၢ် အောင်ဆန်းစုကြည် န့ၣ် အဝဲသူဝဲဒၣ် တၢ်စိတၢ်ကမီၤလၢထံရူၢ်ကီၢ်သဲးအကျဲ ခီပညီန့ၣ် ပှၤသူဒၣ်တၢ်စိတၢ်ကမီၤဒ်သိးသိးလီၤမး, ဖျါလၢ အဆူၣ်ကိၢ်တဂၤဒီး မၤသးတဖျါထံထံဆ့ဆ့ဘၣ်န့ၣ် တကပၤ မ့ၢ်ဒၣ်ဒ်န့ၣ်လီၤ. အဃိန့ၣ်န့ၣ် အဃိန့ၣ်လၢကမျၢၢ်အတၢ်လဲၤပာ်ဖျါထီၣ်သးမ့ၢ်ဂ့ၤ, လၢသုးအတၢ်လဲၤတြီဆၢဒီသဒၢဂ့ၤ, ကမျၢၢ်တၢ်ဟူးတၢ်ဂဲၤတဘျီအံၤအဖီခိၣ်န့ၣ်န့ၣ် ယဲယထံၣ်လၢအဘျုးတအိၣ်ဒ်န့ၣ်လီၤမး. ဘၣ်မနုၤအဃိလဲၣ်န့ၣ် ပဝဲဒၣ်ပသုးသ့ၣ်တဖၣ်သနာ်က့န့ၣ် အိၣ်ဒီးတၢ်တိာ်တၢ်မုၢ်လၢ်လၢ အောင်ဆန်းစုကြည် န့ၣ် မ့ၢ်ထူၣ်ဖျဲးဒီးလၢတၢ်ဒုးဃာ်တဘျီအံၤန့ၣ် အဝဲသ့ၣ်ဒုး အတၢ်ခွဲးတၢ်ယာ်ကန့ၢ်ဝဲလၢ ကဂဲၤစံးဂဲၤကတိၤလၢ နီၢ်ကစၢ်တၢ်ပၢလီၤသးခွဲးယာ် တၢ်သဘျ့ တၢ်ထဲသိးတုၤသိး အဝဲသ့ၣ်နာ်ဝဲလၢတၢ်ခွဲးတၢ်ယာ်သ့ၣ်တဖၣ်န့ၣ် ကန့ၢ်ဘၣ်ဝဲ ခီဖျိလၢဆီၣ်ထွဲဘၣ်ဝဲ အောင်ဆန်းစုကြည် အဃိန့ၣ် တၢ်ဆိကမိၣ်ဒီးတၢ်တိာ်တၢ်ပညိၣ်န့ၣ်အိၣ်ဒ်န့ၣ်မး. အဃိန့ၣ် အဝဲသ့ၣ်ဟူးဂဲၤဝဲဒၣ် ပဖြိဖျါဖျါဒ်န့ၣ်လီၤ. နီၢ်နီၢ်ဃီ မ့မ့ၢ်လၢယၤတဂၤအံၤ တၢ်ထံၣ်ဒ်နကနၢၤလီၤ ဒီသဒၢ ကမျၢၢ်ဒီဒူၣ်ဒီထၢန့ၣ် နကမျၢၢ်လၢနကစၢ်ဟီၣ်ကဝီၤပူၤန့ၣ် လိၣ်ဘၣ်တၢ်ဘံၣ်တၢ်ဘၢဖးအါညါ, လိၣ်ဘၣ်တၢ်ဘံၣ်တၢ်ဘၢနီၢ်နီၢ်လီၤ. နကဘၣ်ဂၢၢ်တၢ်ဃီလၢ နကမျၢၢ်လၢနအီၣ်မ့ၤ နအီၣ်ကပၢၤကဝါသ့ၣ်တဖၣ်အံၤ အဂီၢ်ဒ်န့ၣ်လီၤ. အဃိန့ၣ် နဘၣ်ဃးလၢတၢ်ဟူးတၢ်ဂဲၤတဘျီအံၤဃီန့ၣ် လၢပှၤကညီဖိအဂီၢ်န့ၣ် တၢ်ဘျုးတၢ်ဖှိၣ်အိၣ်တအိၣ်န့ၣ်ဒီး အခီပညီခဲအံၤ ဒ်တၢ်ထံၣ်တၢ်သိးန့ၣ် ယပာ်ဖျါထီၣ်အီၤဒ်န့ၣ်လီၤ. မ့မ့ၢ် မ့မ့ၢ် တၢ်ဘျုးဖု တၢ်သံကွၢ် နီၣ်ဂံၢ်တၢလၢဘၣ်ဃးဒီးသုးပဒိၣ်ထီၣ်ဟံးန့ၢ်ဆူၣ်တၢ်စိတၢ်ကမီၤလၢ NLD အပဒိၣ် ပှၤလၢအမၤနၢၤတၢ်ဖးတဖုအစုပူၤန့ၣ် ကီၢ်ပယီၤထံဖိကီၢ်ဖိ ကညီထံဖိကီၢ်ဖိတဖၣ်တကးဒံးဘၣ်အမဲာ်ညါ ဃုာ်ဒီး KNLA အသုးတဖၣ်နုာ်လီၤဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢထံဖိကီၢ်ဖိအဂီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ ပဖုတဂၤလၢအတၢ်ပဲာ်ထံနီၤဖးအဖီခိၣ် အဝဲနီၣ်ဟ့ၣ်ပဝဲဒၣ်ကညီထံဖိကီၢ်ဖိသ့ၣ်တဖၣ်အတၢ်ထံၣ် ဒီးမ့ၢ်တၢ်လၢအဂ့ၤတခါ အဝဲမ့ၢ်တၢ်ဘျုးဒိၣ်မး. ဒီးဖုတၢ်သံကွၢ်လၢလီၢ်ခံကတၢၢ်တဖျၢၣ် အဝဲအံၤဘၣ်ဃးဝဲဒၣ်ဒီးလၢဖုတဂၤဃီန့ၣ် အဝဲန့ၣ် တၢ်လၢဖုအဲၣ်ဒိးဟ့ၣ်ကူၣ်ဟ့ၣ်ဖး ပပှၤကလုာ်ပှၤကညီဖိ ဒီးဟ့ၣ်နီၤဟ့ၣ်ခီဒီးတဲနၢ်ပၢၢ်အါထီၣ်က့ၤ ပပှၤကလုာ်ကညီဖိခဲလၢာ် ခဲဆ့လၢ ပကတဲလဲၣ် တၢ်အိၣ်သးအကလုာ်ကလုာ်အဖီခိၣ်န့ၣ် အိၣ်တမံၤမံၤဧါ. ဒီးမ့ၢ်အိၣ်တမံၤမံၤဃီန့ၣ် ကမ့ၢ်တၢ်မနုၤလဲၣ် ဒီးဖုတဲဘၣ်ပှၤကသ့စ့ၢ်ကီးဧါ. မ့ၢ်တၢ်လၢယအဲၣ်ဒိးဟ့ၣ်အါထီၣ် ဟ့ၣ်ခီအါထီၣ်ဝဲဒၣ်ပပှၤကလုာ်ဃီန့ၣ် မ့ၢ်ဒၣ်ဒ်လီၤ. မုၢ်မဆါတနံၤညါန့ၣ် ပအိၣ်လၢ ပတၢ်ဂဲၤလိာ်ဘၣ်ဃးလၢပ တၢ်ပၢန့ၢ်သးခွဲးယာ် တၢ်ထဲသိးတုၤသိး ဒ်ပစံးတၢ်အသိးန့ၣ် ပသးလီဝဲဒၣ်ထံသဘျ့ကီၢ်သဘျ့ အခ့ခါဆၢကတီၢ် အတကွီၢ်ပူၤမး. အဃိန့ၣ်ဒီး လၢပအိၣ်လၢအတကွီၢ်ဒ်အံၤအပူၤဃီန့ၣ်ဒီး အလီၢ်အိၣ်လၢပကဘၣ်ဆၢထၢၣ်ဒၣ် ဂၢၢ်ဂၢၢ်လၢပကျဲသနူအဖီခိၣ်လီၤမး. တလိၣ်လၢပဘၣ်ဟး ခီပညီန့ၣ် ကဒံကဒါဆူအံၤလိၣ်လိၣ်ဆူန့ၣ်လိၣ်လိၣ်ဘၣ်မး. အဃိန့ၣ်န့ၣ် ပကွၢ်က့ၤ ကလုာ်ဒူၣ်သ့ၣ်တဖၣ်န့ၣ် အဂၤသ့ၣ်တဖၣ်န့ၣ် အါတက့ၢ်လၢဆၢထၢၣ်ဂၢၢ်ဂၢၢ်လၢအကျဲသနူဒၣ်ဝဲအဖီခိၣ်လီၤမး. အဃိန့ၣ်ဒီး ပဝဲဒၣ်ပှၤကညီဖိသ့ၣ်တဖၣ်န့ၣ်ဒီး လၢပဆီၣ်ထွဲက့ၤ သုးကရူၢ်ကရၢမ့ၢ်ဂ့ၤ, democracy အယီၤဘျးကရူၢ်ကရၢမ့ၢ်ဂ့ၤအဃိန့ၣ် ပကမၤန့ၢ်က့ၤထံ မၤန့ၢ်က့ၤကီၢ် ပကမၤန့ၢ်တၢ်သဘျ့ ကျဲတဖျါနီတစဲးဘၣ်မး. ဘၣ်မနုၤအဃိလဲၣ် အပူၤကွံာ်န့ၣ် တၢ်အိၣ်ဖျါတၢ်ဂ့ၢ်အိၣ်ဖျါတ့ၢ်လံအသးမး. ပှၤကညီဖိသ့ၣ်တဖၣ်န့ၣ် မၤစၢၤဝဲဒၣ်ပယီၤသ့ၣ်တဖၣ်န့ၣ် ဖဲဦးနုစိၤန့ၣ် မၤပူၤဖျဲးဦးနုတဘျီလံ. ဒီးလၢခံပှၤကညီဒုးန့ၢ်ဝ့ၢ်ခူဝ့ၢ်သနာ်က့န့ၣ် ပယီၤဃ့က့ၤဒီး ဦးနုဃ့ဒီးပှၤကညီဟ့ၣ်က့ၤလံ. ဘၣ်ဆၣ်သနာ်က့ ပယီၤတၢ်အၢၣ်လီၤ လၢကမၤလၢပှဲၤန့ၢ်ကညီတၢ်မိၣ်န့ၢ်သးလီန့ၣ် တမံၤမးတခါမးတဘျီမး ပယီၤတမၤဘၣ်မး. အဃိန့ၣ်န့ၣ် ပဘၣ်သ့ၣ်နၢ်ပၢၢ်အီၤမး တၢ်လၢပယီၤန့ၣ် ကလုာ်ဒူၣ်သနူန့ၣ် တၢ်ထဲသိးတုၤသိးန့ၣ် ပယီၤတတူၢ်လိာ်နီတဘျီဘၣ်န့ၣ် အခဲဝဲပှၤကညီန့ၣ်ဃ့ထီၣ်ဒီးလၢ federal, federal န့ၣ် ပယီၤကတူၢ်လိာ် တၢ်ထဲသိးတုၤသိးဒီး ပယီၤမ့ၢ်တူၢ်လိာ်ဃီန့ၣ် ပယီၤန့ၣ် ခီပညီကဘၣ်ဒုးအိၣ်ထီၣ်ဝဲအကီၢ်စဲၣ်တဘ့ၣ်မး, ပယီၤခဲအကီၢ်စဲၣ်တအိၣ်နီတဘ့ၣ်. ခီဖျိလၢ ကဘၣ်ဒုးအိၣ်ထီၣ် မ့ၢ်ဒုးအိၣ်ထီၣ်ဝဲကီၢ်စဲၣ်အဃိန့ၣ် အဝဲတၢ်အိၣ်မူန့ၣ်တုၤသိး ထဲသိးလံတယၤဒီးကလုာ်ဒူၣ် အဃိန့ၣ် တၢ်ထဲသိးတုၤသိးန့ၣ် ပယီၤန့ၣ် တသးလီဘၣ်, ပယီၤန့ၣ် ကဘၣ်မ့ၢ်လၢတၢ်ဖီခိၣ်ခဲလၢာ်လီၤ. အဃိန့ၣ်န့ၣ် နသးလီတၢ် federal န့ၣ် အဝဲတူၢ်လိာ်ဝဲတသ့ဘၣ်, ဟ့ၣ်နၤတသ့ဘၣ် ဒ်န့ၣ်မး. ဒီးမ့ၢ်ဟ့ၣ်နၤ federal သနာ်က့န့ၣ် ကဘၣ်မ့ၢ်ဒၣ်လီၤလၢ ခီပညီန့ၣ် လက်နက်စွန့်ရေး လီၤ, လက်နက်ချ လီၤ. နမ့ၢ်ပာ်လီၤတၢ်စုကဝဲၤခဲအံၤ နတၢ်မုာ်တၢ်ခုၣ်န့ၣ်ခဲအံၤလီၤ. မ်နတၢ်ခွဲးတၢ်ယာ်ဃီဒ်လၢပှဲၤတလၢပှဲၤဒ်သ့ၣ်ညါဘၣ်, မ့ၢ်တၢ်မုာ်တၢ်ခုၣ်ဒ်န့ၣ် နမ့ၢ်ပာ်လီၤတၢ်စုကဝဲၤန့ၣ်. အဃိန့ၣ်န့ၣ် ပဝဲဒၣ်န့ၣ် ဘၣ်ပတပာ်လီၤတၢ်စုကဝဲၤန့ၣ် ခီဖျိလၢပတနာ်န့ၢ်ပယီၤဘၣ်အဃိန့ၣ် ပတပာ်လီၤဘၣ်မး. ပတနာ်န့ၢ်အဃိန့ၣ်ဒီး ပကဘၣ်ဆဲးလဲၤပတၢ်ဖံးတၢ်မၤဒ်ပတၢ်တနာ်န့ၢ်အသိးမးမး. ပမၤကလံကဝီၤကလံကဝီၤဒီး တၢ်ဆၢကတီၢ်လၢာ်ဒီးနံၣ်လါလၢာ်တလီၢ်ဒီး တၢ်ဘျုးတၢ်ဖှိၣ်လၢပှၤကလုာ်အဂီၢ်တအိၣ်တၢ်နီတမံၤဒီး ပှၤကလုာ်ဘၣ်သံဘၣ်ပှၢ်ဘၣ်နးဘၣ်ဖှီၣ် ဘၣ်လီၤဘှံးလီၤတီၤလီၤမး. အဃိန့ၣ် ပှၤတီခိၣ်ရိၣ်မဲခိၣ်နၢ်သ့ၣ်တဖၣ်န့ၣ် ပဆၢမုၢ်လၢ်လၢ အိၣ်ဒီးတၢ်သူၣ်သ့ၣ်သးဆှး အဒိၣ်မုၢ်မး လီၤဆီဒၣ်တၢ်လၢပသုးတကပၤမး, သုးတကပၤန့ၣ်ဒီး အဝဲ တၢ်ကလုၢ်လၢကြၢးဒိကနၣ်အလီၢ်ဒီး တဘၣ်ဒိကနၣ်လၢတကြၢးဒိကနၣ် တကြၢးမၤထွဲဒီး တဘၣ်မၤထွဲဘၣ်. ခဲအံၤခီဖျိလၢပသုးသ့ၣ်တဖၣ်န့ၣ် အဝဲဒိကနၣ်မၤထွဲဒၣ် ကရၢအခိၣ်နၢ်သ့ၣ်တဖၣ် အတၢ်ကလုၢ်အဃိန့ၣ်ဒီး တုၤခဲအံၤန့ၣ်န့ၣ် တၢ်မၤအစဲတဖျါလီၤတံၢ်လီၤဆဲးနီတမံၤဘၣ်. ဖျါဒၣ်တဲာ်လုၢ်လုၢ်တဲာ်လုၢ်လုၢ်ယါန့ၣ်ဒီး ခီပညီတၢ်ဆၢကတီၢ်လၢာ်လီၤတၢ်လီၤ. အဃိန့ၣ်ဒီး ပဝဲဒၣ်ထံဖိကီၢ်ဖိမ့ၢ်ဂ့ၤ ပသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ပဘၣ်အူယံၤပာ်လီၤန့ၢ်ပှၤတၢ်မၤနဲၣ်ကျဲအသိးန့ၣ် ပကဆၢထၢၣ်အဂၢၢ်ဂၢၢ် ပကလဲၤအဂၢၢ်ဂၢၢ် တုၤလၢပတၢ်မၤနၢၤတစုလီၤမး. မ့ၢ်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 , တၢ်ဘျုးလီၤနီၤဖုနီၤ. မ့ၢ်မ့ၢ်တၢ်ဘျုးလီၤ. မ့ၢ်အဝဲအံၤမ့ၢ်ဝဲဒၣ်ဖုကီၢ်ဝ့ၢ်, ပဖုတဂၤ ပပၢ်တဂၤလၢအိၣ်တ့ၢ်ဒီးတၢ်အိၣ်မူတၢ်လဲၤခီဖျိ, တၢ်လၢထံၣ်ဘၣ်သ့ၣ်ညါတ့ၢ်ဝဲ, ဒီးပလၢၢ်ဘၣ်တ့ၢ်ဝဲလၢအနီၢ်ကစၢ်, ဒီးဟ့ၣ်နီၤဟ့ၣ်ခီက့ၤဝဲဒၣ် ဖိလံၤ ပပှၤကညီထံဖိကီၢ်ဖိသ့ၣ်တဖၣ်လၢ တနံၤညါအံၤ တဟါညါအံၤအဃိဒီး ပသးခုစံးဘျုးဘၣ်အီၤ, ဒီး ဒ်ယတဲတ့ၢ်အသိး အဝဲအံၤန့ၣ်မ့ၢ်ဝဲဒၣ် ကညီတၢ်မၤလဲၤထီၣ်လဲၤထီတၢ်ကရၢ United States Karen Development Organization အတၢ်ရၤလီၤတၢ်ကလုၢ်သန့ channel ဒီး တၢ်ဆၢကတီၢ်လၢကဟဲ ပကနၢ်ဟူဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်ယပာ်လီၤတ့ၢ်တၢ်ဂ့ၢ်တၢ်ကျိၤအသိး ပကနၢ်ဟူဘၣ် ကျိာ်လၢကျိာ်သၢကျိာ် လၢကညီကျိာ်, ပယီၤကျိာ်, ဒီးကီၢ်လၤဝါကျိာ်, ဒီး ပတၢ်ရၤလီၤတၢ်ကလုၢ်န့ၣ် ကဟဲဝဲဒၣ်တနံၤတဘျီ မ့ၢ်သ့တနံၤတဘျီမ့ၢ်နီၤ. အဃိန့ၣ်ဒီး ပဆၢမုၢ်လၢ်လၢပပှၤကညီကလုာ်သ့ၣ်တဖၣ် ကဒိကနၣ်ဘၣ် ဒီးက share ဘၣ် ဒီးကဟ့ၣ်နီၤဟ့ၣ်ခီဘၣ်အသမူသကိး ပဝဲပှၤကညီလၢအိၣ်လၢဟီၣ်ခိၣ်ချၢဒီဖျၢၣ်ညါ, ဒီးတဟါညါအံၤဆၢဂ့ၤဆၢဝါဘၣ် ယပှၤကလုာ်ပှၤကညီလၢဟီၣ်ခိၣ်ချၢဒီဖျၢၣ်ညါ လၢအိၣ်လၢထံကီၢ်ကိးဘ့ၣ်ဒဲး, လၢထံလီၢ်ကီၢ်ပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤ, တၢ်ထံတၢ်တီ အကစၢ်ကအိၣ်ဒီးသုဒီးသုကမၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနဂၤဒဲး မ့ၢ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးနီၤဖုနီၤ, ဟါလၢအဂ့ၤလီၤနီၤ. တၢ်ဘျုး ဟါလၢအဂ့ၤ.